สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ, ဖုဖီဝါဖီမုၢ်ဖါတံၢ်ဖံဖု တမုၢ်တကိးကိးဂၤဒဲး, တနံၤညါထံၣ်ဘၣ်တကိးနီၢ်ကၠီဖိနီၤ လဲၤကၠီဖိဖိဒိၣ်ခွါလဲၣ်, ဖိဒိၣ်ခွါ, ကၠီဖါယွဲ, လဲၤဖိဒိၣ်ခွါဒ်တဂၤဒဲး, ဖိဖိနီၤ, လၢကၠီဖိ, ကၠီဖိမါနီၤ စီၤမုၢ်ဆါ, တနံၤညါကၠီဖိဟဲဟးလိာ်ကွဲလၢဘဲကျိာ်ဖုဖီ, ဟဲအီၣ်ပာ်ဖျီသးနီၤ ဖုဖီနီၤ, ခိးကွၢ်ဘၣ်တကိးဒ်ဖုဖီ, ကၠီဖိကလဲၤဟးလိာ်ကွဲတဆိဖီ ဖုဖီနီၤ, လၢဖိဟဲတဖျၢၣ်လဲၣ်. လဲၤဝဲလီၤ, လဲၤဝဲလီၤဟါ, ဟဲဝဲလီၤဝံၤလံ, ကလဲၤလီၤလၢဘီလိကွ့, လၢဘီလိကွ့, လဲၤမၤမ့မ့ၢ်ဧါ, โอเค ကနၤဒဲး, လဲၤပူဖိလၢကၠီဘီကၠီစးလဲၣ်. ကလဲၤကွၢ်ကၠီလၢထံၣ်, အဝဲတလးမူးပိာ်ခွါ, တၢ်တလးမူးပိာ်ခွါ ယဖုဒ့လၢတလးမူးပိာ်မ့ၢ်, လဲၤဖိ, လၢကၠီဖိမုၢ်ဂၤအိၣ်ဖဲလဲၣ်တဘၣ်ဘၣ်. မိၢ်မိၢ်ဒၣ်, မိၢ်မိၢ်မး. စပျၢ်, မၤနမၤန့ၣ်စပျၢ်ပလံဧါ, ကဲထုးခါယိဝဲ, ယကၠၢသၢနလံၤခွါနံၣ်ဂၤသီဂၤ, လဲၤဖုအိၣ်ဖိ, မၤတဘၣ်ဘၣ် ကၠီဖိဟဲဒၣ်နီၢ်ကၠးတစဲးဖိနီၤ ဖုအိၣ်နီၤ လဲၤထီၣ်လၢတရီးဝံၤလံနီၤ, လဲၤထီၣ်လၢတရီးဝံၤလံဖုအိၣ်ဖိနီၤ ခဲအံၤ, ဝဲကၠီဖိမၤတဘၣ်ဘၣ် ကၠီဖိဘၣ်, ဟဲအီၣ်ဝံၤမ့ၢ်နီၤ ဖုနီၤ. တဲဒီး အံၤနီၤ တနံၤညါအံၤ ဘၣ်လဲၤမုၢ်ဂ့ၤလါဂ့ၤ ယဖိဖျီသး, ယန့ၢ်ယဒၢန့ၣ် အဝဲကဲပှၤဘါယွၤနီတဂၤ ယန့ၢ်ပှၤဘါယွၤတၢ်တဂၤအံၤတနၤ, ယလဲၤထီၣ်လဲၤတြီဒီး ယမ့ၢ်ဆှါယမၤဘၣ်ဘၣ် အဖါတံၢ်အံၤတၢ်ဂၤ အဖါတံၢ်ဒါ, အံၤတဂၤန့ၣ် ယဖိဒိၣ်, ယဖိဒိၣ်ဧၢ အံၤတဂၤယဖိခွါ အံၤတဂၤန့ၣ်ယဒဲ တမူတကိး ဖုဖိဝဲၢ်ဖိ ဖိဒိၣ်ကၢ်လံ, ကွၢ်ဘၣ်ယတၢ်ဂီၤမူနီၤ တၢ်ဘျုးဖးဒိၣ်, အိၣ်ဆူၣ်အိၣ်ချ့ မၤထီၣ်ထီ မၤသံအီၤအိၣ်လၢကူလၢပှဲၤထီၣ်, ဘၣ်ဘၣ်, ပှၤဒံကိးဂၤ, လဲၤထီၣ် လဲၤထီၣ် လဲၤထီၣ်, နီတမံၤလံဧါ. ဟ့ၣ်လ့သူသူ, ကအလူတံၢ်အီၤ အလူတံၢ်န့ၣ် ဖဲနီတမံၤဘၣ်. ဘၣ်ဒါကၠီဟဲဒၣ်နကၢ်တစဲးဖိနီၤ ဘၣ်နီတမံၤဘၣ်နီၤ, ဒီးနဖိဒိၣ်ခွါဖိဒိၣ်မုၣ်ထီၣ်ကၠိကဘၢဘၢဒီး, နဆၢထီၣ်ကၠိမ့ၢ်မး အံၤအီၣ်မ့ၢ်အမါအီၣ်ဆူၣ်နမ့ၢ်န့ၣ် မ့ၢ်ပှၤဒၢးတၢ်ဖျၢၣ်အံၤလီၤ, လၢပူဖိတၢ်အီၣ်ဒီဒူၣ်ဒီထၢနီၤ ပူနီၤ, ဘၣ်စီၤညၣ်အုၣ်ထံလၢအဝဲဖၢကလၤယၤ, ဒီဒူၣ်, တၢ်ကဆီညၣ်အလုၢ်နီၤ ပူနီၤ အလုၢ်တံၢ်ဒီးဆီညၣ် ဝဲတနံၤညါဒ်ကသးခုလံနၤဒါနီၤ, ထီၣ်သးဒ်နီၤ, ဟီမံၤဒီး ဟဲဝဲလီၤဟီ. ဂဲၤထီၣ်လၢ, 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 ဂဲၤထီၣ်လၢဖီခိၣ်လဲၣ်, ဂဲၤထီၣ်အီၣ်မ့ၤလဲၣ်. ပှၤဖိဝဲဖိ, ဝံသးစူၤလီၤနီၤ ဖိမုၣ်နီၤ, မတဘၣ်ဘၣ်, ကၠီဖိဟဲဒၣ်နီၤ ကၠးတကဲးနီၤ, တၢ်ဘၣ်ဟဲဒၣ်ဘိၣ်ကၠိဖးယံာ်မး ဖိနီၤ, လၢနီၢ်ဘိလၢဘဲကျိာ်ဒီး, ဘၣ်နီၢ်ကၤဒီးဖးန့ၣ်ဒံးဖိဖိနီၤ, မတဘၣ်ဘၣ်. လဲၤဖိဖိ ဖလီၤ ဖလီၤ, ဖလီၤ ဟးတရၣ် ဟးတရၣ် ဖိဖိ, ခိၣ်ခံဘၣ်ဘၣ်, ပှၤကနၤလဲၣ် ဖိဖိ ဖးန့ၣ်ဒီး, တၢ်ဒီးနဟးလၢပှၤကျါကနၤလီၤ ဖလီၤဘျၢ, ဘၣ်တဘျၢဆံနီၤ. ဝဲဂၤဧၢ, ဂၤဧၢ, ခဲဒုး, ကၠီပိၢ်မၤအီၣ်မ့ၤနီၤ ဖိနီၤ, ကၠီပိၢ်န့ၣ်ကအီၣ်မ့ၤတစဲးဘၣ်နီၤ, အီၣ်မ့ၤဝဲ, ဟးလိာ်ကွဲလၢဘဲကျိာ်ကၠိဖိနီၤ, ဟးလိာ်ကွဲဒ်သိးဟးကွၢ်, တၢ်တီအီၤ ဟးကွၢ်ပုၢ်ဖိဝဲၢ်ဖိနီၤ. အဝဲလဲၤသရိာ်ဟဲက့ၤ, ဟဲက့ၤမူကီၢ်လီၤ. ပဒိၣ်မုၣ်အီၣ်မ့ၤလဲၣ်, လၢမၤကၠီမ့ၤလဲၣ်, ဆၣ်ဖုဘၣ်, လၢမုၢ်ဂၤမး, လၢညါအီၣ်မ့ၤလၢဟးယၤ, ဟးကွၢ်လၢနခီလၢဆ့ကၤလံ, နဟးကၠီ, လၢမုၢ်ဒီးဟံၣ်တဖျၢၣ်ခံဖျၢၣ်အံၤဒီး, လၢဃုအါလီၤ, နနီၢ်မုၣ်တဂၤလဲၣ်, ပှၤ, ပုၢ်ဝဲၢ်ဖိ, တနံၤဟဲနီၣ်ကါမူကါလံန့ၣ် အိၣ်နီၤ, ကၠီပိၢ်မူကါခဲဘၣ်လီၤ, လၢကၠီပိၢ်မၤဘၣ်မူကါတကါလီၤ, ခီညါလၢအလူသ့ၣ်ပုၢ်ဝဲၢ်ဖိ, ပှၤအလူသ့ၣ်တလိၣ်လိၣ်အယၤခံနီၤ, အမၤဖီကသူအါဒီး ဖီကသူလၢ, ဖဲလဲၣ် လၢသရိာ်န့ၣ် ပအိၣ်နီၤ, လၢအ့တရံသရိာ်, လၢအ့တရံသရိာ်, စီၤယိၤဟၣ်သရိာ်, လၢအ့တရံသရိာ်နီၤ, ယကွဲးတဘ့ၣ်မး ယကွဲးမနုၤလဲၣ်, အ့တရံ ပုၢ်ဝဲၢ်ဖိနီၤ, ယကွဲးတဘ့ၣ် ယကွဲးအ့တရံနီၤ, လၢဘဲကျိး လၢကလီၤဝါကျါဒီး ကၠီပိၢ်ဒီး, ကၠီပိၢ်လီၤဝါဒီး, yes, no, okay, thank you, လီၤဒၣ်အီၣ်မ့ၢ်ဒီး, ယကယိနၢ်ဟးဝံၣ်မး, ကသူထံအကိၢ်ကိၢ်လၢၤလၢဝံၣ်တံၢ်, ယဟဲမ့ၢ်ကမူကဝဲ ယတမ့ၢ်နုာ်လီၤ ယကသူခဲလၢာ်မး, ကမၤဝဲအလီၢ်ကမူၤဒိၣ်ဝဲ ကလီၤမၤနုၤဝဲအါ, ပှၤကသူသ့ဝံၣ်မး ပုၢ်ဝဲၢ်ဖိ, နတၢ်ဒီး, အီၣ်မ့ၤဒီးမုၢ်ဝါခံဂၤဒီး, ခီပိာ်ပျးဝဲနီၤ ပုၢ်ဝဲၢ်နီၤ, လၢယိၤဝဲန့ၣ် လၢမၤအီၤ လၢမၤအီၤ, တၢ်အီၣ်တလၢာ်ဒီးက့ၤဟံၣ်ဘၣ် ပုၢ်ဝဲၢ်ဖိ, တဒၢပာ်မး အလၢကစၢ်ပုၢ်ဟံၣ်ဒံးဘၣ်နီတမံၤ ပုၢ်ဖိ, အီၣ်ကၠီနီၤ ပုၢ်နီၤ, တဒၢပာ်ဘၣ်မ့ၢ်ဧါ, နၤမ့ၢ်, အထီယၤ, အမထီလၢ, နစိလၢ, နကန့ၣ်ဘၣ် ယမၤစံးန့ၣ်ထံ, ယဝဲန့ၣ်မ့ၢ်ယၤ, အဲၣ်ဖီညၣ်န့ၣ် ဆီညၣ်ယီၤ, ဆီယီၤဒီး, ဆီညၣ်, အမ့ၢ်မ့ၢ်ဧါနီၤ, ဆီပီၣ်သီတီယၤဘ့ၣ်အံၤလၢနီၤ, ဘၣ်ဟဲနီၢ်ကၠီလၢဘၣ်အီၣ်မ့ၢ်အါဘုဘိဖိ, မိၢ်မိၢ်ပၢ်ပၢ်မး, နကလၢထံမးနီၤ, ကထံၣ်ဧါ, အမ့ၢ်မုၢ်ဂၤ, အမ့ၢ်ဘၣ်တကွၢ်လၢ က့ၤဒုးအီၣ်မ့ၢ်လီၤနီၤ, အဝဲဘၣ်ဟးလံလၢတကၠိၢ်ဖိ, တုၤဘၣ်, ဖိဒိၣ်မုၣ်ဒီး ပှၤမၤန့ၣ်အိၣ်တယံာ်ဝဲဖဲနီၤ. တၢ်ဘျုးနၤမ့ၢ်, ဖိဖိဖိ, အီၣ်မ့ၤအီထံဝံၤလံနီၤ, ခဲန့ၣ် ကအီၣ်တၢ်ထံချီ, ဒီးတဘျုးလၢပအိၣ်လၢ, ဝဲတဘျုးဖးန့ၣ်ဒီး, တဘျုးပံၤဖိပအိၣ်နီၤ, တဘျုးဖိတမ့ၢ်ဘၣ်, ဒ့မီၤထူ ဘီတဘျီခံဖျၢၣ်ကနၤ, ပအိၣ်တဘျုးခါနီၤ, မီၤထူဒုးဆီဖိအီသံးဘၣ်. ကစၢ်စုဒုးန့ၣ် အီၣ်ဘူၣ်လံပအိၣ်ဖိမး, ကနၤလၢပအိၣ်ဖိနီၤ, ကနၤ, ကနၤ, ကဖိတဘျုးမ့ၢ် ကဖိကလဲၤဟး ကကၠိဖိပအိၣ်ဖိ, တၢ်ပျီနပအိၣ်နီၤ, မ့ၢ်ပှ့ၤဒံးဟးဂီၤဒံး တၢ်ဆၢနီၤလီၤ တၢ်ဆၢနီၤလီၤ ပုၢ်ဖိဝဲၢ်ဖိ. နီၤ ဝံၤဒၣ်နီၤ, နီၢ်မံဝံၤလံ, က့ၤအီၣ်မ့ၢ်ကၠိနီၤ က့ၤအီၣ်မ့ၢ်ဟီ, ဒ်ဘၣ်အီၣ်မ့ၢ်ဝံၤလံ. ပုၢ်ဖိ ကၠီပိၢ်ဘုဒဲးလဲၣ်, ဒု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  ပလဲၤဒၣ်အီၣ်ဝံၤလံဧါ, ကအီၣ်ဝံၤလံဧါ, အချ့မး တၢ်အီၣ်တမံၤန့ၣ်ချ့မး, ချုးချံဘၣ်, ဖိဒိၣ်မုၣ်မး. ကၤ ယကဲလဲၤထီၣ်မ့ၢ်လၢတြီန့ၣ် တြီန့ၣ် ကတူၢ်က့ၤတ ဒၣ်ဘၣ်မၤဘျဲၣ်ဒၣ် ဒၣ်ဘၣ်, ဆူမဲာ်သိၣ်နီၤ, နကတ့အီၣ်မနုၤဒ်လဲၣ်, ထဲဒ့ကၣ်အူ, ဒ့ကၣ်အူဖဲလဲၣ်, လၢမၤန့ၢ်, လၢမၤန့ၢ်ဒ့ ဒ့ကၣ်အူ ကလဲၤကွၢ်ဒ့ ဟဲလၢဒ့ကၣ်အူ, အဝဲဒၣ်ပတ့အီၣ်ဝဲဒၣ်န့ၣ်န့ၣ်, ဒ်သိးဖးကဖီမးဝဲဒၣ်, ကတ့အီၣ်ဖးကဖီနီၤ, ဝံၤမး, နကီလီၤ, ခဲကီးန့ၣ်လၢမ့မံဂီၤန့ၣ်, ခိးကွၢ်ပၠး, ဆူလီၤမူတိၢ်မး ခဲကီး လၢဒ့မုၣ်တ့အီၣ်တၢ်လၢ လၢယဒ့မုၣ်နီၤ, အဖိဆံး, အဖိဆံး အဖိအိၣ်လၢဟံၣ်မဲာ်ညါကၠီပိၢ်, ကၠီန့ၣ်အခါန့ၣ် အကစၢ်တ့အီၣ်တၢ်လၢ, တၢ်ဂၤနၤဒုးလီၤ, ဒ့ကၣ်အူကၣ်, ပကတ့အီၣ်, ပကဖးကဖီမးဂ့ၤဒၣ်, လၢပတရီပျိ, ပတရီပျိမ့ၢ်ဘၣ်တၢ်န့ၣ် ပတန့ၣ်, ကဲဝဲပှၤဖီဒၣ်ဝံၣ်မး, ပတန့ၣ်, ဖီညါပျိလဲၤဖီ တ့အီၣ်တၢ်လၢဟံၣ်လၢပုၢ်ဒ့, တဖျၢၣ် ဟံၣ်လၢတဖျၢၣ်သ့ၣ်တ့အီၣ်တၢ်ယၤ ကဲအမိၢ်လံ ဒ့တိၢ်လီၤပသးသးမုၣ်အံၤ သးမုၣ်သးဖိခွါ, ယမၤလၢယသးမုၣ်န့ၣ်, ယမၤဒီးယသး, ယသးပာ်ဘၣ်ဆူ, အဝဲဂ့ၤတဂ့ၤ, ယသးပာ်ဘၣ်ဆူလီၤ အဝဲဂ့ၤတဂ့ၤလီၤ. လၢပူဝဲဖိခါဒီး ကၠီပိၢ်ဟဲဟးလၢကွဲးလၢ ကၠီပိၢ်မုၢ်အဟံၣ်န့ၣ် ပအိၣ်နီၤ, မုၢ်လၢဘဲကျီနီၤ, ယယံာ်မးဟဲဟးလၢပျီ, ဝဲကၠီပိၢ်ဖုဒဲးလဲၤလၢကီၢ်ချၢနီၤ, လဲၤလၢအီသ့ရယၤဒံး ပူဝဲဖိ, သ့ၣ်ညါခါကၠီပိၢ်ဟဲဟးဒီးမးမးနီၤ ပအိၣ်နီၤ, ခဲအံၤဒီး ယယံာ်မးကၠီပိၢ်ဟဲဟးတဘျီနီၤ ပအိၣ်ဖိ, ဟဲဘၣ်ကျဲယဲ ဟဲဘၣ်ကျဲမးဟဲဟးလိာ်ကွဲးနီၤ ပအိၣ်နီၤ. ဘၣ်ဆ့ၣ်နီၤတဲလိာ်ကွဲးတကၠိဖိနီၤ ပအိၣ်နီၤ, တကၠိဖိဒီးကၠီပိၢ်ဟးဝံၤ ကၠီပိၢ်က့ၤလံလၢပအိၣ်နီၤ. ပူဖိဖိဟးလိာ်ကွဲးလၢဘဲကျီဝံၤလံနီၤ, ကၠီပိၢ်က့ၤလံဟံၣ်လၢပူဖိ, ဘၣ်က့ၤပိာ်ကၠိန့ၣ်ဖိ, ဖိခွါသၢဂၤလၢပူဖိနီၤ, တမ့ၢ်ဘၣ်, တက့ၤဆူၣ်ဆူၣ်ဒီး ပှၤကညီလၢပိာ်ကၠိဖိခွါနီၤ, ပူဖိ တနံၤညါဒ်ဝံသးစူၤနီၤ, မၤတဘၣ်ဘၣ်ဟးဒိနါစူၤကယဲနီၤ, မၤဟဲ တ့အီၣ်တၢ်ဝံၤမး အိၣ်ခိးအီၣ်မဲာ်ဒီး တဖးမူမးခုးဘၣ်လၢ ယဖိတဒါကၠိပျီၢ်ဆိကဲးနီၤ, တ့လူၤကွၢ်တမူတကိး ပူဝဲဖိမုၢ်ဟးတ့လၢကွၢ်တဝဲတၢ်မူကွၢ်တဲနီၤ, ယၤဃု အိၣ်ဒီးတၢ်အိၣ်ဆူၣ်အိၣ်ချ့လၢထီၣ်ပှဲၤထီၣ် တၢ်လၢလိၣ်ဘၣ်လီၤကီဒီးလၢထီၣ်ပှဲၤထီၣ်ကိးမံၤဒဲးနီၤ, မ့ၢ်တၢ်ဘျုးဖးဒိၣ်ကိးဂၤဒဲး, ထံၣ်ဘၣ်တကိးသးမူမုၢ်လၢသီသီနီၤဖုအိၣ်နီၤ, ขอบคุณครับ.